လီၢ်ခီဆၢ ဆၢတၢ်အိၣ်မုာ် တၢ်အိၣ်ခုၣ် တၢ်ဘၣ်မုာ်သးပှ့ၤ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၤပၢ်တံၢ်ဖံဖု လၢလၢ်လၢထး လၢအဘူးလၢအဆံး ကီလၢ်ဂၤကီလၢ်တီၤ တၢ်ဆၢကတီၢ်လၢမုၢ်ဟါလီၤ တၢ်ဟါညါအံၤ မုၢ်နၤခီတၢ်တနၤညါအံၤ မုၢ်နံၤမုၢ်သီ 22 လါ ဃီထီၣ်ဝဲဒၣ် 13 သီ 2064 တၢ်ဆၢကတီၢ် 8 နၣ်ရံၣ် ပူၤဝဲဒၣ် 7 နၣ်ထံလံနီၤ, 8 နၣ်ရံၣ် တုၤလၢ 9 နၣ်ရံၣ် မုၢ်လွံၢ်နံၤမုၢ်ယဲၢ်နံၤ တိၢ်နီၣ်လီၤသးလၢတၢ်သီၣ်တၢ်စဲလီၢ်လၢ စတၢ်နံၤဝံၤဒံကလုာ်လီၢ်ဃိာ်ခီၣ်ထံး ဃီဃီဒီးဒီးလၢ စတၢ်နံၤဝံၤဒံ วัดฝายหิน FM 104.50 เมกะเฮิรตซ์ ท่านอาจารย์พระครู วิศวัตร วรกิจโจ အဝဲဒၣ် ပျၢ်ထီၣ်ပတၢ်သီၣ်တၢ်စဲ ထီၣ်ဝဲဒၣ်လၢ ဝ့ၢ်ကံၢ်မဲဒီးတတီၤဒီး ဒီးတၢ်ဆၢကတီၢ်လၢမုၢ်နၤခီ တၢ်ဆၢကတီၢ်လၢတၢ်အိၣ်တၢ်ဆိး လၢပအိၣ်ပဆိးမုၢ်ဆ့ၣ်ဂီၤဟါလၢတၢ်တီၢ်ခဲအံၤ အါနီၤ နီၢ်စူၢ်နာ်သး လၢတၢ်ကၠိတၢ်ဆါ လၢတဘၣ်နီတမံၤ မၤတသ့ဘၣ်. တၢ်လၢအတဂ့ၤ တၢ်လၢအတဘၣ် တၢ်လၢအတမုာ် ပတသးလီၤလၢအခုၣ်ထီၣ်နီတဂၤဘၣ်. ဒီးတၢ်လၢအခုၣ်ထီၣ်လံ ပမၤတသ့ဧါ လၢပတသးလီၤလၢအခုၣ်ထီၣ်ဘၣ် အအိၣ်ထီၣ် ဒီးပဘၣ်သ့ၣ်ညါနၢ်ပၢၢ်ဝံၤဒီး ဖးစူၢ်ဖးသး နၢ်ပၢၢ်ခီဖျိ မၤပတၢ်အိၣ်မူလၢအမုာ် ဒီးတၢ်ကမုာ်ဝဲ မုၢ်လဲၤခါလဲၣ် ပကကြီဃာ်ဒ်လဲၣ်ကလီၢ် တၢ်ခိၣ်တၢ်နၢ် ပှၤလၢအသ့ၣ်ညါဝဲဒၣ် ခီဖျိဝဲဒၣ်ဒီးတဲကဘၣ်ပှၤ ဒ်သိးပသ့ၣ်ညါန့ၣ် ဘၣ်ဃးလၢတၢ်ကြီဃာ် တၢ်လဲၤတၢ်က့ၤ ဒီးပတလဲၤတၢ်လီၢ်တၢ်ကျဲလၢ အဂၤ အဘၣ်ယိၣ်စီအုဘၣ် တၢ်လီၢ်တၢ်ကျဲလၢအလီၢ်ပျံၤ လၢကစဲဘု လၢအအိၣ် အဃိဒီး ပတဟး ဖှံစီဒီးပှၤလၢအစဲဘုဘၣ် အဃိဒီးပကြီဃာ်လၢပတ့ၢ်လီၤ ဖျီၣ်နါဒ့ ဖျီၣ်ထးခိၣ် စ့ဃၢစု နဆိကမိၣ် အတဘၣ်ကီက့ဘၣ် လီၤဆီဒၣ်ပအိၣ်ကစၢၢ်ကလိၤ ဟ့ၣ်လၢပၢ်စူၢ်မုာ်သးမုာ် အါနီၤဒီးလဲၤ ฉีดวัคซีนတနီၤလံ ฉีดวัคซีนတနီၤလံ ဘၣ်နီၤနီၤ ฉีดวัคซีนဝဲဒၣ်လံ ဒီး အဂၤ ဆိကမိၣ် ကြီဃာ်တၢ်န့ၣ်ဒိၣ်ဆံးလံ ကြီဃာ်တၢ်န့ၣ်ဒိၣ်ဆံးလံ ဘၣ်နီၤနီၤဒီးတန့ၢ်အဂၤဒီးဒီးခီ ခီ မၤတသ့ဘၣ်ခီ ခီစၢ လၢတၢ်ဆၢကတီၢ် လၢပတၢ်အိၣ်တၢ်ဆိး ဒီးတၢ်ဆၢကတီၢ်လၢ မုၢ်ဆါတနံၤညါအံၤန့ၣ် လၢဝ့ၢ်ကံၢ်မဲဒီး စှၤလီၤလံ လၢအပူၤကွံာ်န့ၣ်န့ၣ် 60, 50, 40 ဒီးခဲအံၤန့ၣ် တနံၤညါအိၣ် 38, ဒိးနုာ်ဝဲ 38 ဒ်သိးစှၤလီၤ, စှၤလီၤ. ဆိကမိၣ်ဝဲဆူညါပၢ်ဒီးကစှၤလီၤဝဲ တံၤတံၤတံၤဒီးကကူညၣ်ဂၤတုၤလၢအလၢာ် မ့ၢ်ကလၢ ထံလၢကီၢ်လၢ ကီၢ်ဆီၣ်တဲာ်ခဲလၢာ်ခဲဆ့န့ၣ်ဒီး တစှၤလီၤဒံးဘၣ်, အါထီၣ်ဒံး 10 ဘျဲၣ်, 13600 တနံၤညါအံၤ, မုၢ်နံၤမုၢ်သီ 22, တိၢ်နီၣ်ဝဲတစဲးဘျဲၣ်ညါဒံး, 136,000 ညါဒံးဒီး, အန့ၣ် ဒီးဘၣ်ပလီၢ်ပဒီးဒံး, ဘူးဒီးကတုၤဒီးလၢတၢ်မၤဘူၣ်မၤဘါ လိၣ်ဂီၤနံၤန့ၣ် အကတၢၢ်လိၣ်ဂီၤနံၤလံ, လိၣ်ဂီၤနံၤန့ၣ် ပကိးလၢမုၢ်နံၤကတီၤလံ, မုၢ်နံၤကတီၤ, မ့ၢ်ကစိၤတကိးဝၤဒၣ်လံ, ခဲတဂီၤန့ၣ်ဒီးလါပှဲၤလီၤ, လါပှဲၤဒီး ကတုၤလၢ တၢ်မၤဘူၣ်မၤဘါ เข้าพรรษา လံ. ယဆိကမိၣ်နံၤနံၤ လၢပကွၢ်လီၤဆူၣ်ကွၢ်လီၤစါ ဘၣ်နီၢ်နီၢ်ဧၢ ဖးဆူၣ်ဖးစး မၤတၢ်ဟူးတၢ်ဂဲၤ ဆီကလဲၤဆူၣ်ဆီကလဲၤစး မၤဂ့ၤစးလၢ အမုာ်အခုၣ်အိၣ်ဒီးဂ့ၤ တၢ်ဘူၣ်တၢ်ဘါ ဒီးဂ့ၤ ဘၣ်ကတဲာ်ကတီၤလီၤစး လၢလၢဂီၤတနံၤ ဒီးတၢ်တနံၤညါအံၤန့ၣ် ဘၣ်ဃးလၢတၢ်မၤဘူၣ်မၤဘါလၢ အရးရး ပတဲတၢ်အိၣ်ဖှိၣ်တမံၤဂ့ၤတကးဂ့ၤန့ၣ် လၢ တၢ်မၤနီၣ်မၤဃၣ် တမုာ်ဘၣ်အိၣ်နီၣ်ဂ့ၤအဂၤ 80 အါနီၣ်ဂ့ၤအဂၤ 80 ဘၣ်တဲဝဲ မ့ၢ်ပမၤဘူၣ်မၤဘါတၢ် ဒ်သိးပအိၣ်လၢ်ဘၣ် ပမ့ၢ် เข้าพรรษา အိၣ်พรรษาဘၣ် ပညီဘၣ်အါနီၣ်ဂ့ၤ 80 ဒီးကစၢ်န့ၣ် မ့ၢ်ဒီးပဘၣ် ပလီၢ်ပဒီး ပသ့ၣ်ညါလီၤပသး ပအိၣ်ထဲ ပစံၣ်ဒၣ်ဝဲတစံၣ်တစံၣ်လီၤ, ထဲပစံၣ်ပူၤဒၣ်ဝဲ ပှၤလၢအဟဲလၢကဃၢၤ တအိၣ်ကီဘၣ်, တအိၣ်ဘၣ်, မ့ၢ်ဘၣ်အိၣ်ကၠီစုတကဲး ကၠီစု ကၠီစု လၢတၢ်ကွဲးလီၤဃၣ်လီၤလံကဲးကၠး ဖီဒဲး ဘၣ်အိၣ်ကၠီစုလီၤစး, မ့ၢ်မၤဘူၣ်တၢ်န့ၣ် မၤဘူၣ် တဘၣ်တိတၢ်တဲတၢ်ယုၢ်ယုၢ်အရးလဲၣ်ဘၣ်တဲဝဲ, မၤချ့တကဲး တဲတဲန့ၣ် အဂၤဆီကလဲၤလၢစးစ့က့ၤ, က့ၤဂၤ 20 30 အန့ၣ်ဂၤလဲၤန့ၣ်ဂၤက့ၤ, ပကိးလၢ စးပျံၤလၢစး ဆီကလဲၤလၢစး, တမ့ၢ်အိၣ်ဖှိၣ်တတီဃီဘၣ်. အန့ၣ် ပကိးမးတကါအိၣ်ဒၣ်ဝဲဒ်န့ၣ်, မးတကါအိၣ်ဒၣ်ဝဲဒ်န့ၣ်, မ့ၢ်ကဒီးပမ့ၢ် ဒ်သိးပမၤဘူၣ်တၢ်ပှၤတၢၢ်ဒီး ပအိၣ်ဒၣ်ဝဲထဲပစံၣ်ပူၤဆိကမိၣ်, တမ့ၢ်ဒၣ်တၢ်လီၤကီတၢ်လီၤခဲဒၣ်လဲာ်, သ့ၣ်ညါလၢအသး ဝံၤဒီးပဘၣ်ပလီၢ်ပဒီဒံး, ဖျီၣ် တၢ်တ့ၢ်လီၤနါဒ့, ဖျီၣ်ဃၣ် ထးခိၣ်ဒံး, ဒ်ခါန့ၣ် အကဲတၢ် ကီလၢဂၤတခါန့ၣ် အကဲက့ၤတၢ်လီၤတဲာ်လံ, ဃ့ထီၣ်ဒီးပဘၣ်ဖျီၣ်ဒံးကီးလီၤ. အန့ၣ်န့ၣ် လၢခံလၢပျၢၤပတဲ တဘၣ်ဖျီၣ်ဃၣ်နါဒ့, ဖျီၣ်ဃၣ်မဲာ်ဆှး, လဲၤပလဲၤတိၢ်နီၣ်လၢသးဘၣ်, อย่าใส่หน้ากากเข้าหากัน လၢညါခါန့ၣ် တၢ်ကတိၤဒိတဲဝဲဒ်န့ၣ်, မ့မ့ၢ်တီၢ်ခဲန့ၣ် ပဘၣ် ใส่หน้ากากเข้าหากัน ဒီး အခိၣ်ခံခိၣ်ဒၣ် တၢ်ကိးမံၤကိးကၢ်, ပမ့ၢ်ဆိကမိၣ်ဆိကမိၣ်ဒီး တၢ်တဲဖး တၢ်မၤလီၢ် လၢခံလၢပျၢၤတဲ တၢ်ကိးမံၤကိးကၢ် ခိၣ်ခံခိၣ်ဒၣ်, ခိၣ်ခံခိၣ်ဒၣ်ဂ့ၤစ့ၢ်ပှၤတၢၢ် တၢ်မၤသးဒ်န့ၣ်, တၢ်ဟးဆူၣ်အသးကိးမံၤကိးကၢ်, အန့ၣ်ဒီး ပဘၣ်ပလီၢ်ပဒီး ခီဒီးဖးဆူၣ်ဖးဆါနီၤ, ဒ်လဲၣ်ကၢ်ဒ်လဲၣ်ခီ တၢ်ကခုတီၢ်ဒ်လဲၣ်ဒီး ဖးဆူၣ်မုၢ်ဆါမုၢ်, ဖးဆူၣ်မုၢ်ဆါမုၢ်, မၤဘူၣ်မၤဘါတၢ်, ထုးဖးစးမီၣ်တၢ်န့ၣ် ဂ့ၤကတၢၢ်တုၤလီၤ, တၢ်ထုးဖးတၢ်စးမီၣ် ထုးဖးစးမီၣ်တၢ်, ไหว้พระสวดมนต์ ကွၢ်လီၤဆူၣ်ကွၢ်လီၤဆါ ตั้งสมาธิภาวนา အဂ့ၤကတၢၢ်တုၤ, တၢ်တဲပာ်ဒီးဝဲဒၣ်န့ၣ်က့ၤဒီးက့ၤ တၢ်ဂ့ၢ်ကတၢၢ်တထူၣ်န့ၣ် မ့ၢ်ဝဲဒၣ်လၢ တၢ်ဘူၣ်တၢ်ဘါန့ၣ်လီၤ. မ့ၢ်လၢပကပူၤဖျဲးက့ၤတၢ်အၢတၢ်စီၤစ့, မၢအီၤ စတိၣ်ထံ တဲဝဲဒၣ် စတိ, မၢလၢပအိၣ်ဒီးစတိ တၢ်ကိးမံၤကိးကၢ် စတိၣ်ထံကဘၣ်အိၣ်, တိၣ်ထံလီၤစး, နီၣ်ဘၣ်စး, ဒီးခဲအံၤန့ၣ်တၢ်လၢအအၢအအၢန့ၣ် ဒ်သိးတၢ်လီၢ်တၢ်ကျဲလၢအကဲတၢ်အီၣ်လီၢ်တၢ်အီလီၢ် ဟါမုၢ်ခံ ဟါမုၢ်နၤ ဟါဖှိၣ် လၢတၢ်လီၢ်တၢ်ကျဲလၢခူလၢဝ့ၢ်န့ၣ် အါလၢကးဘံက့ၤဝဲ ကးဘၢက့ၤဝဲ ပံးဝဲဒၣ်တနီၤလံ. အန့ၣ်ပှၤကညီန့ၣ် မ့ၢ်အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးစံၣ်ဒီးထးမ့ၢ်တၢ်အၢတၢ်သီတပၢၢ်လီၤဆီမး တၢ်အၢတၢ်သီပၢၢ်ဒီးန့ၣ် ပၢၢ်ဒီးလၢပှၤကညီန့ၣ် တအိၣ်ဒီးစံၣ်ဒီးထးမးနီတဆီ တၢ်ဂ့ၤတၢ်ဘၣ် စှၤလီၤ တၢ်ဘၣ်အၢမ့ၢ်ရၤရၤဒီး ပဘၣ်စ့ၢ်ကီးက့ၤမးနီၤ, အဝဲတၢ်အၢတၢ်သီအိၣ်ရၤဒီး တၢ်စ့ၢ်ကီးက့ၤဝဲ တဘျီတဘျီ, စ့ၢ်ကီးဝဲတဘျီတဘျီ, ဘၣ်တိၢ်ထံလီၤစးရၤတကဲး, ဘၣ်ထုးလီၤစးရၤတကဲး, အကဲဝဲဒၣ်တၢ်နီၢ်ကီၢ်ကၢ်ဒ်န့ၣ်, สัจธรรม တၢ်နီၢ်ကီၢ် ဒီးတၢ်အိၣ်မူ တၢ်လၢအပှဲၤလုၢ်ဒိၣ်ပှဲၤဃ့ကတၢၢ်ထူၣ်, တၢ်လၢအဂ့ၤကတၢၢ်ထူၣ် မ့ၢ်ဝဲဒၣ်ပကစၢ် တၢ်အိၣ်မူလၢပကစၢ်, ပကစၢ်တၢ်အိၣ်မူ, ပကစၢ်တၢ်အိၣ်မူန့ၣ် တမ့ၢ်ပကကဃၢၤတၢ်နီတဂၤ ပကစၢ်တၢ်ဒၣ်ဝဲ, ပကလဲၤဒ်လဲၣ်ကလဲၣ်, ပကဟူဒ်လဲၣ် ဂဲၤဒ်လဲၣ်, တၢ်ကမၤအသးဒ်လဲၣ်, တဂၤတဂၤဒၣ်ဝဲ အကစၢ်ဒၣ်ဝဲ, ပကစၢ်ဒၣ်ဝဲ. တၢ်ကိးမံၤကိးကၢ်လၢပသ့ၣ်ညါ, ပမၤလိဘၣ်, ပခီဖျိဘၣ်, ပနၢ်ပၢၢ် လၢဘၣ်သူၣ်ဘၣ်သး, လၢပကမုာ်အီၤပတၢ်အိၣ်မူ, လဲၤလၢအဂ့ၤ လဲၤလၢအဘၣ် ကိးလၢဂၤကဆိကမိၣ် ကသ့ၣ်ညါလီၤကစၢ်သးကိးဂၤ, တၢ်ဂ့ၤအတၢ်အၢအတၢ်ဘၣ်တၢ်တဘၣ် တၢ်မုာ်အတၢ်တမုာ်ဧါ, ဘၣ်လီၤပမၢလၢပကဃၢ တဲတၢ်ပှၤမၤတၢ်ပှၤဆိကမိၣ်တၢ်အံၤပှၤန့ၣ်, အတဒ်သိးလၢပကစၢ်ဘၣ်. ကိးမံၤကိးကၢ်လၢအဂ့ၤလၢအဘၣ်လံ, အကဲတၢ်မုာ်တၢ်ခုၣ်လံ, တၢ်ခီဖျိလံ, တၢ်ဘၣ်ဂ့ၢ်ဘၣ်ကျိၤလံန့ၣ်ဒီး တဘၣ်ပျၢ်က့ၤတၢ်ဆၢကတီၢ် လၢမၢလၢ အပူၤဂ့ၢ် လီၤမၢ်ဂ့ၢ် လၢပတၢ်အိၣ်မူဧါ. တၢ်ဆၢကတီၢ်လၢအမုာ်အခုၣ်လၢအဂ့ၤဘၣ်ဒီး ပဘၣ်ကတီၤက့ၤက့ၤ, ကတီၤ ပကတီၤပတၢ်အိၣ်မူလၢအဂ့ၤလၢအဘၣ်, လဲၤခါလဲၣ်လၢအဂ့ၤ လဲၤခါလဲၣ်လၢအမုာ်န့ၣ်ဒီး ပဘၣ်ကတီၤဝံၤဒီး ပဘၣ်မၤဒိၣ်ထီၣ်ထီထီၣ်, မၤဖးထီၣ် မၤဂုၤထီၣ်, မ့ၢ်ယၤဒီးတၢ်လၢတဂ့ၤတဘၣ်, တၢ်လၢတၢ်အၢတၢ်သီ, တဘၣ်မၤဂုၤထီၣ်ဘၣ်, မၤလီၤဖံး မၤလီၤမၢ် မၤလီၤဆှု မၤလီၤပလဲက့ၤအီၤ နတဂ့ၤတဘၣ်. တၢ်အိၣ်တၢ်ဆိး အါဘျီလၢပ လီၤဃံၢ်လီၤဃိ လိာ်ကမံလိာ်ကမၣ်, အန့ၣ်အကဲတၢ် လီၤအုးလီၤစှၢ တခီတဘျီဘၣ်, လၢပသးပ့ၤနီၣ်လီၤပသး, ပတတိၢ်ထံလီၤသးဘၣ်, ဘၣ်ဘျီဘျီပ လိာ်ကမံလိာ်ကမၣ်ကခုဒီးကအိၣ်ဝဲဒၣ်လၢပတၢ်အိၣ်မူကိးဂၤ မ့ၢ်တၢ်လီၤဃံၢ်လီၤဃိ တၢ်လိာ်ကမံလိာ်ကမၣ် အကဲတၢ် တမံၤဒီးလၢမၢလၢပ ကွၢ်လီၤက့ၤပသး သ့ၣ်ညါလီၤက့ၤပတၢ်အိၣ်မူဘၣ် တၢ်ကိးမံၤကိးကၠးန့ၣ် တဂ့ၤတဘၣ်ဘၣ်ဒ်န့ၣ်မ့ၢ်, ဝံၤဒီးအကဲက့ၤပတၢ်မၤလိ လၢပက ဆ့ၣ်နီၤထီၣ်, ပကဂဲၤထၢၣ်ထီၣ်ဆၢထၢၣ်ထီၣ်က့ၤ, ပကလဲၤဆူညါပာ်လၢကဂဲၤကမုာ်ကဒိၣ်ထီၣ်ထီထီၣ်စ့ထီၣ်ဘၣ်ထီၣ်, ဒီးပကစၢ်အဂီၢ် တၢ်မၤလိလၢတၢ်သ့ၣ်ညါကိးမံၤကိးကၠးန့ၣ် အဂ့ၤကတၢၢ်တုၤ, အလီၤတံၢ်ကတၢၢ်တုၤလၢ ပတိၢ်နီၣ်ဒီးဝဲလၢပကစၢ်, တၢ်လၢပကဃုတဲဘၣ်ပှၤဘၣ်မံၤဘၣ်ကၠးကၠးန့ၣ် အတလီၤတံၢ်ဒ်သိးပကစၢ်တိၢ်နီၣ်ဘၣ်. တၢ်လၢပကစၢ်တိၢ်နီၣ်ဒၣ်ဝဲန့ၣ် ဒ်သိးအလီၤတံၢ်လီၤဆဲး, လီၤတံၢ်လီၤဆဲး, ဂ့ၤနီၣ်ဂ့ၤလၢ တၢ်ကဃုကၠးဒီးကၠီ, စးဒ်န့ၣ်ကၠး, မၤစးဒ်န့ၣ် တၢ်လၢပကဃုကမၤစးဒ်လဲၣ်ကၠးလဲၣ်, အကဂ့ၤတမီၣ်လဲၣ်န့ၣ်ဘၣ်ဘျီ ပတသ့ၣ်ညါဒ်သိးပကစၢ်တိၢ်နီၣ်ဘၣ် လီၤဆီဝဲဒၣ်တၢ်အိၣ်တၢ်ဆိးလၢပကစၢ်အဂီၢ် ပဒၢပဂီၢ်, တဂၤတဂၤဒီးလၢအဒၢဒၣ်ဝဲ တၢ်အိၣ်တၢ်ဆိးလၢအဘူးပှၤကတၢၢ်ထူၣ် ပကဘၣ်တိၢ်ထံလီၤသးနီၢ်ဘၣ်ဆၣ်, ပှၤလၢအိၣ်ဘူးပှၤကတၢၢ်ထူၣ်နဂၤလီၤ. ဘၣ်နီၢ်နီၢ်အိၣ်တဒၢန့ၣ် အိၣ်ဒၢမိၢ် အိၣ်ဒၢပၢ် အိၣ်ဒၢဖိ အိၣ်ဒၢလံၤ, ပှၤလၢအလိၣ်ဒိကတၢၢ်ထူၣ်မ့ၢ်ဝဲ ပမိၢ်ဒၣ်ဝဲ ပပၢ်ဒၣ်ဝဲ, ဘၣ်ဂၤဒီးအိၣ်ဒၢမိၢ်အိၣ်ဒၢပၢ် တသ့ၣ်ညါမိၢ်ပၢ်ဘျုးအိၣ်ဒီးက့ၤ, ဘၣ်ဂၤတၢ်ဂ့ၤကတၢၢ်ထူၣ်လၢနဖိလၢလံၤဘၣ်ဘျီ တအဲၣ်ဖိအဲၣ်လံၤအိၣ်ဒီးက့ၤ တနၢ်ပၢၢ်ခီဖျိလီၤသး, ဘၣ်ဂၤဒီးမၤဝါလီၤသး တနၢ်ပၢၢ်လီၤသး, တၢ်မုာ်အိၣ်ဘူးတံၢ်လံ ဘၣ်ဘျီပတန့ၢ်ဟံးန့ၢ်တန့ၢ်မုာ်အီၤ, ဟးဃုတၢ်မုာ်လၢကဃၢၤ, ဟးဃုတၢ်မုာ်လၢအစံၤ တၢ်မုာ်န့ၣ် မ့ၢ်ဘၣ်မံၤဘၣ်ကၢ်န့ၣ် တမ့ၢ်ကအိၣ်စံအိၣ်ထီဘၣ်, အိၣ်ဘူးတံၢ်လံပှၤအံၤ, အိၣ်ပခိၣ်ပဃၢၤအံၤ, တလိၣ်လၢအဃုစံလဲၣ်ဘၣ်. တၢ်မုာ်တၢ်ခုၣ်ဘၣ်နီၢ်နီၢ် ဆိကမိၣ်ဝဲဒၣ်အိၣ်လၢ လၢကျိၣ်လၢစ့ လၢတၢ်ဃၢၤတၢ်ဃီၣ်ရါန့ၣ် မ့ၢ်လၢပတၢ်မုာ်အိၣ် တမ့ၢ်ဒီးက့ၤ ပှၤကညီလၢတၢ်ဃၢၤတၢ်ဃီၣ်တအိၣ် ကျိၣ်စ့တအိၣ်ဘၣ် အိၣ်မုာ်အိၣ်ခုၣ်မဲာ်နံၤမဲာ်အ့ မုၢ်ဆ့ၣ်ကီးဟါဧၢ, အိၣ်ဒီးမဲာ်နံၤမဲာ်အ့ အိၣ်ဒီးတၢ်အဲၣ်တၢ်ကွံ, ပှၤကညီခုၣ်ထီၣ်ခုၣ်လီၤလၢတၢ်အိၣ်တၢ်စၢ မံတန့ၢ်အီၤတကွံာ် ဘၣ်ကိၢ်ဘၣ်ဂီၤ ဒီးအိၣ်ဒီးတန့ၢ်အိၣ် စ့ကျိၣ်စ့တၢ်ဃၢၤတၢ်ဃီၣ်အိၣ်ဒီးတန့ၢ်မုာ်အီၤ အိၣ်ဒီးခုၣ်ထီၣ်ဒီးစ့ မၤသးန့ၣ် ဘၣ်ဘျီလၢပသူၣ်ပသးဒၣ်ဝဲဒီးက့ၤ တၢ်ကဃၢၤတၢ်ဃၢၤတၢ်ဃီၣ်န့ၣ် လၢထီၣ်ပှဲၤထီၣ်ကိးမံၤကိးကၠး လၢထီၣ်ပှဲၤထီၣ် မ့ၢ်ဒၣ်ဒီးသူၣ်တဂ့ၤသးတဂ့ၤ သူၣ်တမုာ်သးတမုာ် အသူၣ်ကိၢ်သးကိၢ် တၢ်မုာ်လၢသူၣ်လၢသးတအိၣ် မ့ၢ်တအိၣ်ဘၣ်ခါန့ၣ် ဖးနးဒီးက့ၤ မၤဒ်လဲၣ်ကၢ်လီၤ ကိးလၢဂၤလၢပကမုာ် ပကိးမုာ်သးမုာ်ဘ့ၣ် မုာ်တၢ် မုာ်လၢတၢ်ကိးပူၤ မုာ်လၢတၢ်ပျီပူၤ สุขกายสุขใจ ပသးလီတၢ်န့ၣ် သးလီတၢ် လၢတၢ်လၢထီၣ်ပှဲၤထီၣ်န့ၣ် ခံကၢ်န့ၣ်လီၤလီၤ တၢ်မုာ် လၢသူၣ်လၢသးဝဲ မုာ်ဒီးလၢဘ့ၣ်လၢကု สุขกายสุขใจ န့ၣ် အလိၣ်ဒိၣ်ကတၢၢ်တုၤလၢတၢ်အိၣ် ပတၢ်အိၣ်မူကိးဂၤ မၤသးန့ၣ် ပမၤတၢ်ကိးမံၤကိးကၠး ပသးလီလၢ ပတၢ်လၢထီၣ်ပှဲၤထီၣ်လၢတၢ်ပျီပူၤ ပကိး สุขกาย န့ၣ် မ့ၢ်ဒၢမ့ၢ်လီၢ်မ့ၢ်တၢ်အီၣ်တၢ်အီ တၢ်အိၣ်တၢ်ဆိး ကိးမံၤကိးကၠး တၢ်ဟူးတၢ်ဂဲၤ မ့မ့ၢ်လၢသူၣ်လၢသးန့ၣ်ဒီး သူၣ်ဂ့ၤသးဂ့ၤ ဘံၣ်မုာ်သးဖှံ အိၣ်ဆူၣ်အိၣ်ချ့ အန့ၣ်န့ၣ် အဂ့ၤကတၢၢ်တုၤ สุขกายสุขใจ ကိးလၢဂၤ တၢ်ကိးမံၤကိးကၠးဘၣ်မံၤဘၣ်ကၠးန့ၣ်ဒီး အခုၣ်ထီၣ်လၢပကစၢ်အဂီၢ်, အခုၣ်ထီၣ်လၢပကဃၢအဂီၢ် အိၣ်ကၠီကိးကၠးက့ၤ ဘၣ်လီၤပ လိာ်ကမ့ၢ်လိာ်ကမၣ် လီၤကၠးလီၤဒဲး သူၣ်တမုာ်သးတမုာ် သူၣ်ဟးဂီၤသးဟးဂီၤ သူၣ်ကၠးသးကၠး တၢ်ဆၢကတီၢ်လၢပသူၣ်ကၠးသးကၠးဘၣ်ဘျီ ပဆိကမိၣ် ဟီၣ်ခိၣ်ချၢန့ၣ် ဒ်သိးညီယတၢ်အိၣ်ညီတဂၤလဲၣ်, ပကဃၢညါဒီး အတမၤသးဒ်သိးယၤဘၣ်ကါ တဲတဲန့ၣ်တၢ် တမုာ်တၢ်တခုၣ်တၢ်ကိၢ်တၢ်ဂီၤတၢ်ကိးမံၤကိးကၢ်န့ၣ်, တၢ်မုာ်တၢ်တမုာ်ကိးမံၤကိးကၢ်န့ၣ်, ပကဃုတၢ်အိၣ်ခုၣ်ထီၣ်ခုၣ်လီၤက့ၤ, ပှဲၤဝဲဒၣ်အိၣ်ခုၣ်ထီၣ်ခုၣ်လီၤက့ၤ, ဘၣ်လီၤပနးနဂ့ၤပကဃုဒီး, မ့ၢ်ဘၣ်မ့ၢ်ပကပကဃုတၢ်နးနဂ့ၤပှၤဒီး, တၢ်အိၣ်ကိးကၢ် ဘၣ်မ့ၢ်ကပကဃုတိစၢၤမၤစၢၤပှၤ, ထုးထီၣ်က့ၤပှၤ, ဘၣ်ဘျီပထုးထီၣ်က့ၤပကဃု ပတိစၢၤပကဃုအိၣ်က့ၤ, ခဏပဆိကမိၣ် ပတိစၢၤပကဃု, ပကဃုဟဲတိစၢၤဒီးပှၤဒီး, လၢပှၤလၢပတိစၢၤန့ၣ် ဘၣ်ဘၣ်လဲၤတိစၢၤဒီးပကဃုဒီး, စ့ဒီးက့ၤ, ပှၤလၢအဟဲတိစၢၤပှၤ ပှၤလၢအဟဲတိစၢၤပှၤန့ၣ် ပကဃုဒီး ဟဲလဲၤတိစၢၤဒီးက့ၤ စ့ဒီးအိၣ်ဒီးက့ၤ ကိးမံၤကိးကၢ်မၤသးန့ၣ်, တၢ်ကိးမံၤကိးကၢ်န့ၣ်, ဆိကလဲၤသးစ့ထီဘိ ပတၢ်အိၣ်မူန့ၣ်အိၣ် ပအိၣ်ပှဲၤနံၤလီၤ, ပအိၣ်ပှဲၤလါလီၤ, ပအိၣ်ပှဲၤနံၣ်လီၤ. အတလိၣ်ဘၣ်, ပကအိၣ်စံၣ်အိၣ်ထၢ, ပကအိၣ်ပှဲၤနံၤလီၤ ပှဲၤလါလီၤ ပှဲၤနံၣ်လီၤ. မ့ၢ်ယတၢ်လၢအလိၣ်ဒိၣ်လၢပတၢ်ဆၢကတီၢ်လၢပအိၣ်န့ၣ် ပအိၣ်ဒ်လဲၣ်, ပအိၣ်မုာ်အိၣ်ခုၣ်ဧါ, ပအိၣ်လၢအလုၢ်အပှ့ၤဧါ. ပမ့ၢ်အိၣ် တၢ်ဆၢကတီၢ်တစံးလဲၣ်ဘၣ်, ခုဒီးဟီၣ်ခိၣ်ချၢတစံးလဲၣ်, မ့ၢ်ယဒီးပအိၣ်လၢအကဲဘျုး, ပအိၣ်လၢပကိးလၢအလုၢ်အပှ့ၤအိၣ်, ပကိး คุณค่า အိၣ်, အိၣ်ဒီးပကစၢ်ဂီၢ်, အိၣ်ဒီးပကဃၢဂီၢ်, အိၣ်ဒီးထံကီၢ်ဂီၢ်, ဒီးပအိၣ်တစံးဘၣ်ဆၢက့ၤန့ၣ် ဒ်သိးအဘျုးအိၣ်, ပှၤအိၣ်စံး တၢ်ဆၢကတီၢ်လၢ အနံၣ်ထီၣ်လါထီၣ် မ့ၢ်ယဒီးတမၤဘျုးတၢ်နီတမံၤဘၣ်, ပကိးလၢအလုၢ်အပှ့ၤတအိၣ်ဒီးတၢ်အိၣ်တၢ်ဆိးဘၣ်န့ၣ်ဒ် အဝဲဃုဟီၣ်ခိၣ်ချၢကလီလီၤ, အတမုာ်ဒီးက့ၤဘၣ်မၤသးန့ၣ် တၢ်ကိးမံၤကိးကၢ်န့ၣ်ဒီး ပကဘၣ်ဆိကမိၣ် ပကစၢ်အဂီၢ် ပကဃၢအဂီၢ်, ဆိကမိၣ်စ့ၢ်ကီး, ဘၣ်ဘျီပဆိကမိၣ်ပကဃၢအဂီၢ် ဘၣ်ဘျီပကဃၢန့ၣ် ဆိကမိၣ်ပဂီၢ်က့ၤ ပမ့ၢ်ဆိကမိၣ်လၢတၢ်လၢထီၣ်တၢ်ပှဲၤထီၣ်ဆူ လၢကခုၣ်ထီၣ်ဆူညါပၤ, တၢ်လၢကခုၣ်ထီၣ်ဆူညါပၤန့ၣ် အကဆီကလဲၤဒီးသးဒီးက့ၤ, ပမ့ၢ်ဆိကမိၣ်တၢ်ဆူညါပၤကမၤသးဒ်န့ၣ် ဘၣ်ဘျီ ပဘၣ်ဆိကမိၣ်လၢတၢ်ကိးမံၤကိးကၢ်ကဆီကလဲၤအသးအီၤ, ပကဆိကမိၣ်ကတၢ်ကမၤသးဒ်န့ၣ် ဘၣ်ဘျီတမၤသးဒ်န့ၣ် ဟးဂီၤလီၤ. ဒ်သိးတၢ်အိၣ်တၢ်ဆိးမ့ၢ်ဆ့ၣ်ဂီၤဟါ ဘၣ်နီၢ်နီၢ်ဖံးတၢ်မၤတၢ် မၤလိမၤဒိးဧၢ, ဆူညါပၤန့ၣ် 4 နံၣ် 5 နံၣ် အနံၣ် 10, ယကမၤတၢ်ဒ်အံၤ ယကတၢ်ကလၢၤထီၣ်ပှဲၤထီၣ်ဒ်အံၤ တီၢ်ခဲန့ၣ် ယ ลงทุน တၢ်တမံၤတမံၤတကးတကး, တမီၣ်အံၤ လၢကျိၣ်လၢစ့လၢတၢ်ဃၢလၢတၢ်ဃီၣ် တၢ်ကလဲၤ ဆူညါပၤလၢကဂ့ၤ, ဘၣ်ဘျီဆၢထီၣ်ကီၢ်ထံလဲၤဂ့ၤလံ, တနံၣ်ခံနံၣ်လံဒီး ကန့ၢ်ဘၣ်ကလၢၤထီၣ်ပှဲၤထီၣ်ဒီး တိၢ်နီၣ်ဒီးတၢ်ကၠိတၢ်ဆး, တိၢ်နီၣ်ဒီးတၢ်လီၤကီလီၤခဲဒ်သိးအံၤ, တၢ်လၢပဆိကမိၣ်ဖး တၢ်ကလၢၤထီၣ်ပှဲၤထီၣ်ဆူညါပၤ, လီၤပှီၢ်လၢဆွ့, လီၤပူၤလီၤပှီၢ်, အကန့ၢ်ဘၣ်အကလၢၤထီၣ်ပှဲၤထီၣ်တအိၣ်လၢၤ အန့ၣ်အကဲတၢ်လီၤအုၣ်လီၤစၢၤမၤတသ့, ပကမၤဒ်လဲၣ်. န့ၣ်တၢ်ကိးမံၤကိးကၢ်န့ၣ် ကလၢၤထီၣ်ပှဲၤထီၣ်ခဲလၢာ်ခဲဆ့န့ၣ် ဆိကမိၣ် အတအိၣ်က့ၤဘၣ်. မ့ၢ်ကဒီးပဘၣ်နၢ်ပၢၢ်အီၤ, တၢ်ကိးမံၤအမၤသးဒ်န့ၣ်, ပမ့ၢ်နၢ်တပၢၢ်တခီဖျိဒီး တၢ်ဆးတၢ်ထံမ့ၢ်တအိၣ်ဘၣ်ဘျီ, စူၢ်ဟးဂီၤ စးဟးဂီၤ, ဘၣ်နီၢ်နီၢ်တုၤလၢမၤလီၤမၢ်က့ၤအတၢ်အိၣ်မူ, မၤဆံးမၤဆါလီၤအသး, တမ့ၢ်တၢ်အဂ့ၤတၢ်ဘၣ်ဘၣ်. ပကဘၣ်နၢ်ပၢၢ်ဝံၤဒီး ပဘၣ်ကီစ့ၢ်ကီး, ကီစူၢ်တီၢ်စူၢ်စ့ၢ်ကီး, တမ့ၢ်ဒီးပကတိၢ်နီၣ်တဂၤဒီးတဂၤဘၣ်. မၤသးန့ၣ် ဘၣ်ဘျီတၢ်စူၢ်တၢ်ဖျးဒ်သိးမုၢ်ဂၤဘၣ်တ့ၢ်ဖံဖုန့ၣ်န့ၣ် အိၣ်ဒ်က့ၤ, စူၢ်တၢ်ဖျးတၢ်လိၤထိတၢ်ဧၢ စူၢ်အတမၤတၢ်ပှ့ၤဂ့ၤကဆီလီၤ. ပှ့ၤဂ့ၤဒီးနဂၤတဲဂ့ၤဂ့ၤ, သ အအိၣ်သပှၢ်တၢၢ် တုၤလၢတၢ်ဆၢကတီၢ်ဝဲတၢ်ပၢဒီး အကပှဲၤတအိၣ်လၢၤလီၤ. ခးထူဒီးက့ၤ အိၣ်ဒီးက့ၤ ဘၣ်ဂီၤ တဂ့ၤအပၢဆူၣ်ဆူၣ် ဘၣ်လၢဘၣ်န့ၣ်အတီဒီး အပှဲၤဂ့ၤ န့ၢ်ဘၣ်ကျိၣ်န့ၢ်ဘၣ်စ့ဂ့ၤဒီး စူၢ်ခုသးခု အကအိၣ်ကီၢ်စး တၢ်ကိးမံၤကီၢ်စးန့ၣ် ပကိးလၢ สัจธรรม ယမၤသးဒ် สัจจะ တနီၢ်ကီၢ်အိၣ်က့ၤ ဟး စုအသး ဆီကလဲၤအသးစ့ တၢ်ဆၢကတီၢ်လဲၤဝဲဒၣ် တၢ်ဆၢကတီၢ်လဲၤဘၣ်ဘျီ လၢပတိၢ်နီၣ်တၢ် ပတၢ်အိၣ်မူတၢ်တဲလၢ ပလီၤစုလီၤခီၣ် သ့ၣ်ညါမၤတၢ် တမံၤဂ့ၤတကးဂ့ၤန့ၣ် အကဲက့ၤတၢ် အဂၤနၢ်ပၢၢ်ခီဖျိခဲလၢာ်လီၤ. ကဲက့ၤတၢ်မၤလိခဲလၢာ်ခဲဆ့ ပဝဲဆိန့ၣ် ပကဘၣ်မၤထီၣ်ပတၢ် ပကမၤထီၣ်ပတၢ်အိၣ်မူ မၤထီၣ်ပတၢ်ဆၢကတီၢ် လၢအဂ့ၤအဂ့ၤလၢပကစးဒၣ်ဝဲတၢ်ကိးမံၤကိးစးလၢအခုၣ်ထီၣ် တၢ်လၢတၢ်ခုၣ်ထီၣ်လၢပကစၢ်အဂီၢ် ခုၣ်ထီၣ်လၢပစုပခီၣ်ဒၣ်ဝဲ ခုၣ်ထီၣ်လၢပဆူၣ်ပချ့ဒၣ်ဝဲ အန့ၣ်အကဲတၢ်လၢ ပကိး အပှဲၤသူၣ်ပှဲၤသးပှၤ ပှဲၤသူၣ်ပှဲၤသးပှၤ ကိးမံၤကိးစး လၢခုၣ်ထီၣ်လၢပတၢ်အိၣ်မူန့ၣ် အံၤခါ ဘၣ်ဃးမိၢ်ပှၢ်က့ၤ ပမ့ၢ်ပမၤတၢ်တမံၤဂ့ၤကးဂ့ၤန့ၣ် လၢအဆံးလၢအကျၢၤန့ၣ် လဲၤမၤဘၣ်ဃးကီးစးဖး ပကိးလၢ การมีส่วนร่วม လၢ มีส่วนร่วม လၢ ကီးစးဖးန့ၣ် ပမ့ၢ်အိၣ်ဒီးတၢ် လဲၤဘၣ်ဃးဒီးတၢ်ကိးမံၤကိးစးလၢအဆံးအကျၢၤနီၤ ဘၣ်မံဘၣ်စးန့ၣ် အကဲတၢ်ဆံးတၢ်ကျၢၤလၢ အကအိၣ်ဆံးအိၣ်ကျၢၤ အိၣ်စံးအိၣ်ထီ အန့ၣ်အကဲတၢ်ဘူၣ်တၢ်ဘါ ကဲတၢ်ဂ့ၤတၢ်ဘၣ်လၢပ မၤသကံၢ်မၤသကိး တၢ်တမံၤဂ့ၤတကးဂ့ၤ တစိၤညါပှၤဒီး ပမၤကီးတၢ်ဆံးတၢ်ကျၢၤ မၤသကံၢ်သကိးကီးတၢ်တမံၤဂ့ၤတကးဂ့ၤ ပကိး လၢအကကဲထီၣ်တၢ်ဆံးတၢ်ကျၢၤ ဒ်သိးညီပ ခုၣ်ထီၣ်တစိၤညါအံၤ ဒ်သိးညီ ပလုၢ်ပပှ့ၤအိၣ်ကီး คุณค่า အိၣ်ကီး တမ့ၢ်တမၤတၢ်ဆံးတၢ်ကျၢၤဖး မၤဖးတၢ်ဆံးတၢ်ကျၢၤနီတမံၤနီတကး ဒီးဒ်သိးညီ ခုၣ်ထီၣ်ဃီလီၤလီၤ ဟီၣ်ခိၣ်ချၢတဘ့ၣ်ဒီး ဟီၣ်ခိၣ်ချၢန့ၣ် ပှၤစ့ဒီးပှၤဂ့ၤ, ပမ့ၢ်ကွၢ်လၢပှၤစ့ဒီးပှၤဂ့ၤ, ပမ့ၢ်ထိၣ်သတြီၤဒီးကွၢ် တဘၣ်မၤဟီၣ်ခိၣ်ချၢဘၣ် ထဲကီၢ်ကၠီၣ်တဲၣ်န့ၣ်, နဆိကမိၣ်ဒီးလၢနကစၢ်တဂၤတဂၤ နဆိကမိၣ်ဧါ, ပှၤဂ့ၤဒီးပှၤစ့န့ၣ် လဲၤခးရးလီၤ လဲၤခးအါလီၤ. မ့ၢ်စ့ၢ်ကီးဟါန့ၣ် ပှၤစ့ရး, ကကွၢ် ပှၤဂ့ၤစှၤ တဂၤဒီး သုးလီၤစါလၢအစ့ကိးဂၤန့ၣ် တၢ်မၤလိတၢ်မၤဒိးဒီး ခုၣ်ထီၣ်ခုၣ်လီၤ. ပှၤညီန့ၣ် အမ့ၢ်စ့ ရးဂ့ၤ တၢ်ဂ့ၤမ့ၢ်တပီၢ်အိၣ်ဘၣ်န့ၣ် တၢ်မုာ်တၢ်ခုၣ်တအိၣ်ဒံးဘၣ်. ပမၤဒ်လဲၣ်ကလဲၣ်နီၤ လၢတၢ်အိၣ်တၢ်ဆိး လၢထံလၢကီၢ်ဂ့ၤဂ့ၤ, တၢ်တဲလၢအဘူးတညါဒ်တၢ်တဲန့ၣ်နီၤ, ပဒၢဒၣ်ဝဲန့ၣ်နီၤ, နဒၢတဖျၢၣ်, နစံၣ်တစံၣ်, နဝ့ၢ်တဝ့ၢ်, တကီၢ်တကီၢ် ပှၤစ့ပှၤဂ့ၤ, တတဲန့ၣ်အဂ့ၤကတၢၢ်ထုနဘၣ်အိၣ်ခံကးလၢနီၤ, ခီပညီဝဲဒၣ် ဂ့ၤက့ၤ စ့က့ၤ စ့ဂ့ၤန့ၣ်ဂ့ၤအီၤ, ပှၤလၢအစ့မ့ၢ် တၢ်ဂ့ၤမ့ၢ်တအိၣ်ဘၣ်န့ၣ် လီၤပလံၤ လီၤအုလီၤကၢဘၣ်ကိၢ်ဘၣ်ဂီၤ, နဝဲကီၢ်ကၠီၣ်တဲၣ်တခါန့ၣ်န့ၣ် ပှၤညီစ့ရးနီၤ, ပှၤညီဂ့ၤတပီၢ်ဘၣ်, ဘၣ်ကိၢ်ဘၣ်ဂီၤ ကီတီလီၤ, ပှၤညီစ့မ့ၢ်အိၣ်ရး အဂ့ၤမ့ၢ်တအိၣ်ဘၣ်, မၤသးဒ်န့ၣ်, ပမၤဒ်လဲၣ်ကလဲၣ်နီၤ, ဒီးပှၤဂ့ၤန့ၣ်, ပှၤစ့န့ၣ်ဂ့ၤလံ, ပှၤဂ့ၤကဘၣ်အိၣ်ဒီးက့ၤ တၢ်ဂ့ၤ, စ့က့ၤဂ့ၤက့ၤ ဂ့ၤကတၢၢ်တုၤ တၢ်နာ်တၢ်ကျံ ဟဲနုာ်အိၣ်ပှၤ လၢပတၢ်အိၣ်တၢ်ဆိး တၢ်နာ်တၢ်ကျံခုၣ်ထီၣ်န့ၣ် အခုၣ်ထီၣ်လၢမုၢ်ဆါကၢ်မံၤလီၤ. ခုၣ်ထီၣ်လၢပကစၢ်ဃုန့ၢ်ဒၣ်ဝဲလီၤ. တၢ်နာ်န့ၣ် တမ့ၢ်ပကဃုဃုအံၤပှၤဘၣ်, ပှၤ ပကစၢ်ဒၣ်ဝဲလီၤ. အန့ၣ်အိၣ်ဝဲတအိၣ်, တၢ်နးတမ့ၢ်ပကစၢ်ကွၢ်ဃုန့ၢ်ဘၣ်, ပကဃၢၤဃုအံၤပှၤ, ပကဃၢၤဟဲလၢ်ပှၤ, ပကဃၢၤမၤအံၤပှၤ, မုၢ်လၢပတၢ်အိၣ်နးအိၣ်ကျံ ဘၣ်ကိၢ်ဘၣ်ဂီၤ ความทุกข์ အိၣ် ဘၣ်မနုၤဘၣ်မံဘၣ်ကၢ်ဒီး ပကစၢ်ဃုန့ၢ်ဒၣ်ဝဲက့ၤ, ပကဃၢၤမၤအံၤပှၤဒီးက့ၤ, အအိၣ်ဒီးန့ၣ် ယဆၢကၢ်အံၤ, မ့ၢ်ကၢ်တၢ် အလိၣ်ဒိၣ်ဒုးပကစၢ်အံၤလီၤ. ပကစၢ်မ့ၢ်တဃုန့ၢ်တၢ်နးဘၣ်န့ၣ် ပကဃၢၤဟဲဟ့ၣ်လၢ်ပှၤန့ၣ် ပကိးလၢ အစှၤဒံး, အစှၤဒံး အလိၣ်ဒိၣ်လၢပကစၢ်ဒၣ်ဝဲဂၤ, မ့ၢ်စ့ၢ်ကီးဟါန့ၣ် မၤသးပှၤကညီ အမၤနးလီၤဒၣ်ဝဲကစၢ်ဒီး, ဘၣ်ဘျီတၢ်နးန့ၣ် ဒ်သိးပဂံၢ်ပဘါနီၤ, ပသ့ၣ်ညါပဂံၢ် ဂံၢ်ဘါန့ၣ်ဒီး ကဲတၢ်လၢလိၣ်ဒိၣ်ဒုးတဂၤတဂၤပှၤ, ဘၣ်ဘျီတ ကတီၤလိၤ ကတီၤစီၣ် ကတီၤဂံၢ် ကတီၤဘါ အီၣ်နၢ်စံၣ် အီၣ်နၢ်ကၠိ, မၤနၢ်စံၣ် မၤနၢ်ကၠိဝံၤဒီး တိၢ်နီၣ်က့ၤတၢ်ကီ တိၢ်နီၣ်က့ၤတၢ်ခဲ တိၢ်နီၣ်က့ၤတၢ်ကၠိ တိၢ်နီၣ်က့ၤတၢ်ဆးလၢပှၤဒီးဘီ, ဆိကမိၣ်ဝဲဒၣ် လၢညါမၤကွၢ်တဂ့ၤ လၢညါတဂ့ၤမၤ, မ့ၢ်ဆိကမိၣ်တဘၣ်မံဘၣ်ကၢ်ဖျံးနီၢ်ကဆီ ပတဲဘၣ်မီနၤ တဘၣ်မၤဘၣ်, ဘၣ်ဘျီမၤ တိၢ်နီၣ်က့ၤလၢခံဒီး တချုးဘၣ်တၢ်ခံလၢအိၣ်ဒ့က့ၤ ပကိးတၢ်ပလီၢ်ဂ့ၤန့ၣ်ဂ့ၤတၢ်အူ, တပလီၢ်ပဒီသးဘၣ်. အန့ၣ်ဘၣ်ဘျီတၢ် အနးတၢ်ကျံ အခုၣ်ထီၣ်န့ၣ် အခုၣ်ထီၣ်လၢပကစၢ်ဒၣ်ဝဲလီၤ. အလိၣ်ဒိၣ်ပကစၢ်ဃုန့ၢ်ဒၣ်ဝဲ မၤန့ၢ်ဒၣ်ဝဲ, အန့ၣ် အလိၣ်ဒိၣ်လၢပကစၢ် အါဘျီလၢတၢ်ဆၢကတီၢ်ဟဲအိၣ်ပှၤလၢအဂ့ၤဂ့ၤ ပတဖီၣ်န့ၢ်အီၤဘၣ်န့ၣ်, ပကအိၣ်ကးတၢ်လၢဆၢကတီၢ်ဘၣ်ဘျီ မ့ၢ်ဟဲအိၣ်ပှၤ ပကဘၣ်ဖီၣ်န့ၢ်အီၤ ပဘၣ်ဖံးန့ၢ်အီၤ ပဘၣ်ဃံးန့ၢ်အီၤ, ဒ်သိးတၢ်ဆၢကတီၢ်လၢအဂ့ၤဂ့ၤ လၢကတုၤ ကတုၤခီၣ်ပစးလံ တၢ်ဆၢလါန့ၣ် ပတဲအူ ပဘၣ်ကွၢ်လီၤသူၣ်ကွၢ်လီၤသး မၤတၢ်ဂ့ၤမၤတၢ်ဘၣ် မၤဘူၣ်မၤဘါ, တၢ်ဆၢကတီၢ်အိၣ်ဒီးပှၤလံဒီး ဆၢဒီးမုၢ်ပဆၢဒီးခီၣ်ထံးလၢအဂ့ၤလံ, ပတဟံးန့ၢ် ပတဖီၣ်န့ၢ် ပတကွၢ် ပတမၤဘၣ်, တဆၢဒီးခီၣ်ထံးလၢအဂ့ၤနီၢ်ခီဒီး ပတဂ့ၤနီၢ်ခီဧါ, ဘၣ်ဂၤဒီးပှၤကျါလံ, မ့ၢ်မၤကဲဒံး ဖးဖီ ဖးဖီစ့ၢ်ကွၢ်နံၣ်လံ လၢတၢ်ဂ့ၤဒီးတအိၣ်ဒံး, ဂ့ၤကဆၢဒီးခီၣ်ထံးဒီး, တခဲညါခီ, တၢ်နံၣ်ညါတမၤဒံးဧါ ခဲညါခီ, ခဲညါခီဒီး တုၤလၢခဲညါခီဒီး ခဲညါခီ, တဆၢဒီးခီၣ်ထံးလၢကမၤတၢ်ဂ့ၤနီၢ်ခီ, တုၤတုၤတုၤဂဲၤခဲညါခီ, ဘၣ်ထံဘၣ်တိဘၣ်ကီဘၣ်ခဲအမ့ၢ်, အဂၤ နံၣ်လၢလါလၢအသံဒီး သံတန့ၢ်မၤတၢ်ဂ့ၤ တၢ်ဘူၣ်တဖီၣ်အခံ, ဘၣ်ကိၢ်ဘၣ်ဂီၤတကလဲၤလၢပှၤလၢသ့ၣ်ညါလၢၤဘၣ်, ညါထံကျဲထံကျဲအသ့ၣ်ညါ အိၣ်ဒီးက့ၤ, အန့ၣ်ပကိးလၢ ประมาทต่อชีวิต ประมาทในชีวิตမုၢ်နီၤ, ပတပကိးပชีวิตန့ၣ် တဘၣ်ประมาทဘၣ်, ပတသ့ၣ်ညါမုၢ် ခဲလၢာ်နံၤလၢပကသံ ခဲလၢာ်နံၤလၢပကတိၢ်နီၣ်တၢ်ကီတၢ်ခဲ ပတသ့ၣ်ညါဒီးအဆူညါပာ်, မ့ၢ်ဒီး အဂ့ၤကတၢၢ်ထုးဃူလီၤ လီၤဃူ พร้อม လၢပက အဂၤ မၤတၢ်ဂ့ၤ, ပတဲတၢ်ကစၢ် ထီၣ်ကစၢ်လီၤ ကီလၢ်ထံးလဲၣ်ဒီး နီၢ်ဘၣ်ထဲတၢ်ဂ့ၤ ဒီးတၢ်မုာ်ကအိၣ်ဒီး ပသးန့ၣ် ပဘၣ်မၤလိလီၤက့ၤဒီး မၤလိလီၤသး, သးန့ၣ်တဘၣ်မၤလိဒီး နတမၤလိဘၣ်န့ၣ်ဒီး အတလိၤဒီးက့ၤဘၣ်. တၢ်ဂ့ၤန့ၣ် နဘၣ်မၤလိဒီး လီၤတဲာ် လီၤတဲာ်ဒီး နမၤမုာ် တၢ်အၢဒ်န့ၣ်ဒီးက့ၤဒီး တၢ်မူတၢ်ကွဲ တၢ်အၢတၢ်သီ တၢ်ဒဲးဘူၣ်ဒဲးဘးန့ၣ် မၤလီၤတဲာ်ဘၣ်ဒီး အလီၤတဲာ် မၤ နမၤဘူၣ်တၢ်တမုာ်ဒီး ပမၤလီၤတဲာ်ဒီးတၢ်ဒဲးဘး မၤလီၤတဲာ်ဒီးတၢ်အၢဒီး တၢ်ဂ့ၤနမၤလီၤတဲာ်လၢတၢ်ဂ့ၤဒီး တၢ်လီၤတဲာ် နမၤအိၣ်မၤတဘူၣ်ဘၣ် တၢ်ဒဲးဘူၣ်ဒဲးဘး တၢ်အၢတၢ်သီ မၤတဘူၣ်မ့ၢ် ပမၤလီၤတဲာ်တၢ်အဂ့ၤဒီး တခါန့ၣ်မၤသးန့ၣ် နသးမၤလီၤတဲာ် မၤလီၤတဲာ်လၢအဂ့ၤ မၤလီၤတဲာ်လၢအအၢလီၤ. မ့ၢ်မၤလီၤတဲာ်လၢအဂ့ၤဒီး တၢ်မုာ်, မ့ၢ်လီၤတဲာ်လၢအအၢဒီး နတိၢ်နီၣ်တၢ်ကီတၢ်ခဲ. အန့ၣ်တၢ်ဂ့ၤတၢ်ဘၣ်ကိးမံၤကိးကးန့ၣ် အအိၣ်ပခိၣ်ပဃၢၤဘူးတံၢ်လံလီၤ. ပကဃုန့ၢ်အီၤ ပကဖီၣ်န့ၢ်အီၤတမီၢ်လီၤ. ကိးလၢဂၤစးလီၤတၢ်မဲာ်နံၤမဲာ်အ့ တၢ် ပကိးလၢတၢ်မဲာ်နံၤမဲာ်အ့ နံၤဃိနံၤဃဲ တၢ်လၢတၢ်မဲာ်နံၤမဲာ်အ့မ့ၢ်အိၣ် တၢ်နံၤဃိနံၤဃဲမ့ၢ်အိၣ်န့ၣ် တၢ်ကတီၤန့ၣ်အီၤ တၢ်မုာ်တၢ်ခုၣ်အိၣ်ဖဲန့ၣ်, တၢ်လီၢ်တၢ်ကျဲတၢ်အိၣ်တၢ်ဆိးတမံၤဂ့ၤ လၢပတၢ်အိၣ်မူမ့ၢ်စ့ၢ်ကီး ဟးဒီးတၢ်ဟီၣ်သံစၢသံ တၢ်ကိၢ်တၢ်ဂီၤမ့ၢ်အိၣ်ဒီး တၢ်ကတီၤန့ၣ်ဒီး တမုာ်တခုၣ်ဘၣ်. ပှၤလၢနံၤဃိနံၤဃဲ မဲာ်နံၤမဲာ်အ့အိၣ် နံၣ်ထီလါထီ အိၣ်မုာ်အိၣ်ခုၣ် တၢ်ခိၣ်တၢ်ဃၢၤ ကိးမံၤကိးကၢ် မုာ်မုာ်ဝဲဒၣ်လၢပ ကိးမံၤကိးကၢ် အခုၣ်ထီၣ်လၢပကစၢ်အဂီၢ်, ကိးလၢဂၤန့ၣ်ဟ့ၣ်လၢအိၣ်ဒီးတၢ်အဲၣ်တၢ်ကွံ အဲၣ်ကွံလီၤကစၢ်, ပအဲၣ်ကွံလီၤကစၢ်ဒ်လဲၣ်လီၤ, ပတမၤဘၣ်ဃးဒီးတၢ်အၢတၢ်သီနီတမံၤနီတစဲးဘၣ်, အိၣ်ဒီးစံၣ်အိၣ်ဒီးထၢ်မနုၤန့ၣ် နအဲၣ်လီၤနကစၢ်အီၤ, ပှၤလၢအီမူအီကွဲ ပှၤလၢမၤတၢ်ဒီးဘူၣ်ဒီးဘၣ်ပှၤညီ အတအဲၣ်လီၤကစၢ်ဘၣ်, တအဲၣ်လီၤကစၢ် ပကစၢ်န့ၣ် မ့ၢ်တအဲၣ်လီၤကစၢ် ပကဃုကအဲၣ်ပှၤန့ၣ် တမ့ၢ်တၢ်ညီကဘီ, ဒီးပအဲၣ်ပကစၢ်ဝံၤ အဲၣ်ပကဃုဒီး စးကညီစူၣ်ကညီ ပကဃု တိစၢၤမၤစၢၤ တိတဲစိာ်တဲစီ ဘၣ်ယိၣ်စးအုလၢပကဃုအဂီၢ်, လၢတဂ့ၤတဘၣ်ဒီး တဲစိာ်တဲစီလၢအဂ့ၤ အန့ၣ်ဒီး အကဲတၢ်အဂၤ ဂ့ၤတၢ်အဘၣ်လၢပအိၣ်စ့ၢ်ကီးစ့ၢ်ကီးလၢကမုာ်ကခုၣ်ဝဲဒၣ် ဟ့ၣ်လၢကိးလၢဂၤနီၤ, မၤတၢ်နၢ်ပၢၢ် မၤတၢ်ခီဖျိ ကၠီလီၤဂ့ၤစူၣ် ကၠီလီၤဂ့ၤစး ထံၣ်ကျဲလၢကပီၤ, မၤကပီၤပမဲာ်ချံ, မၤကပီၤပမဲာ်ဆှး, မၤကပီၤ ပကျဲကပီၤလၢအဂ့ၤ, လီၤဆီဒၣ်လၢတၢ်ကပီၤလၢစူၣ်လၢစး ဟ့ၣ်လၢပတၢ်အိၣ်မူဆူညါပၤ, တၢ်ခဲအံၤဆူညါပၤ လဲၤဝဲဒၣ်လၢအမုာ်ခုၣ်ဝဲဒၣ်, မ့ၢ်ဝဲဒၣ်နမ့ၢ်စၢၤထီၣ်အခီၣ်ထံးနံၤညါအံၤ, စၢၤထီၣ်အခီၣ်ထံး, ကိးမံၤကိးကၢ် နစၢၤထီၣ်အခီၣ်ထံးဒီး အလဲၤဆူညါပၤလီၤ, တစၢၤထီၣ်နီတခီၣ်ဒီး တဂီၢ်နီတခီၣ်ဘၣ်. အန့ၣ်တၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကစၢ်ဒိၣ်ဒိၣ်ဆံးဆံး လၢမုၢ် နၤခီတၢ်နါညါအံၤ တဲဆူညါနၢ်ပၢၢ် ပှၤတၢ်ဆၢကတီၢ်လၢပကတိၢ်နီၣ်လၢအသးဒ်အိၣ်ဒံးရၣ် ဆူညါပၤ ကၢ်တိၢ် ပလၢ်စူၤဆၣ်တ တၢ်ဆဲးလၢန့ၣ် အဝဲတအိၣ်ဘၣ်, လၢကမ့ၢ်ပှၤကညီလၢကတိၤတၢ် တဲတၢ် စိၤတၢ်စီ ဘၣ်တဲက့ၤတဂၤလီၤ. အိၣ်လၢပနၢ်ယိတနီၤန့ၣ် ခရဝါအိၣ်အလၢအတဲဘၣ်ဃးတၢ်ထူၣ်အပၢ် မ့ၢ်တၢ်စိၤတၢ်စီကးကးဒီးအိၣ်လၢ တဲက့ၤတဂၤလီၤ. တဲတုၤလၢတဲကဲတဲကီ တဲတကဲတတဲတကီလၢၤဘၣ်န့ၣ် တၢ်ဆၢကတီၢ်အိၣ်ဒံးတကဲဒံး 15 နၣ်ရံၣ် ဒီး တိဒိၣ်တိကၠိ တဲစကံၣ်တဲစကီ ဆီကလဲၤတၢ်အိၣ်မူ ဆီကလဲၤတၢ်ဟူးတၢ်ဂဲၤ ဒီးထိးဂီၤလၢဘၢၣ်ထိးလၢစး 089 955 0219 ဆၢကတီၢ်မုၢ်နၤခီတၢ်နါညါအံၤ မၤသးဒ်လီၤ တၢ်ဟူးတၢ်ဂဲၤ တၢ်အိၣ်တၢ်ဆိး တၢ်ဆိကမိၣ်တၢ်ဆိကမိၣ် တမံၤဂ့ၤတကးဂ့ၤ တဲစကံၣ်တဲစကီစ့ လၢမုၢ်နၤခီတၢ်နါညါအံၤ လိၣ်ဂီၤဟါဒီး အိၣ်ဒံး အိၣ်ဒံးကီမဟါလီၤ. မ့မ့ၢ်မုၢ်ဟါလီၤဝဲအါလၢ တၢ်ဆၢကတီၢ်အိၣ် ဆၢကတီၢ်ကမဟါ ဂီၤခီဒီးအိၣ် အဘျီဂီၤနီၢ်ခုန့ၣ်ဒီး အါလၢပျၢ်ထီၣ်တၢ် စိၤတၢ်စီလၢယိၤတၢ်တနီၤ တၢ်နးကၢ်မၤယိၤတနီၤ ပျၢ်ထီၣ်ဒ်န့ၣ် ဘၣ်ဂီၤဂီၤဒီး ထဲတတဲအိၣ်က့ၤ တဲတနီၤ တဲကမၣ်ဂီၤကမၣ်ဟါဒီး တဲတကဲလၢဆံဘၣ် တၢ်နံၣ်ပှဲၤလါပှဲၤ 10 ပှဲၤနံၣ်လီၤတဂၤ 11 နံၣ် 12 နံၣ်တဂၤ အတူၢ်လီၤခီဆၢ สวัสดีครับ လီၤ မုၢ်မုၢ်ဆါဖှံ မုၢ်ဆါဖှံ အိၣ်လီၤ အဲၣ်ဒိးစံးကွၢ်တၢ်တထံၣ်ခံထံၣ်သၢထံၣ် စံးဘၣ် တၢ်ကတိၤဒိ ပှၤကပမံၤပှၤပှၢ် ကတိၤပတၢ်လၢညါန့ၣ်မး မ့ၢ် အဲၣ်ဒိးစံးကွၢ်နၤ နၢ်တပီပၢၢ်ဂ့ၤကဘၣ် အဃိန့ၣ်ဒီး ပကစံးကွၢ်ဘၣ် ပကနၣ်တၢ်စိတၢ်ကမီၤ, ကမၤဟါ ကမၤဂီၤ ကမၤနံၤ, အဃိန့ၣ်ဒီး ပစံးဘျုးစံးဖှိၣ်နၤ, တဲက့ၤပှၤတနီၤဂၤ နမ့ၢ်နၢ်ပၢၢ် နမ့ၢ်သ့ၣ်ညါဒ်လဲၣ် တဲဆီကလဲၤလၢသး, ဆီကလဲၤလၢသးနီၤ, မ့ၢ်ဧါ, ကဲဘံဆံလၢ ဒ်လီၤ နသးတဲ, တထံၣ်, အန့ၣ်ဘၣ်ဃးလၢ ပှၤမံၤပှၤပၢ်တဲဝဲဒၣ် သးလိၣ်အီၤဘၣ် သးပှၢ်အီၤစိ, အန့ၣ်န့ၣ် ပှၤလၢအသးလိၣ်အီၤန့ၣ် အီၣ်ဘၣ်အီဘၣ်, ပှၤလၢအသးပှၢ် သးပှၢ်မူဒီးတအီၣ်ဘၣ်, လဲၤဆူ ညိၣ်ကျါသိကျါဒီး တုၤလၢသးပှၢ်တုၤတအီၣ်ဘၣ်မ့ၢ်, ဒီးအသးလိၣ်ကျါဒီး အီၣ်ဘၣ်ဝဲ ဂ့ၤဂ့ၤဘၣ်ဘၣ်, အန့ၣ်တၢ်တထံၣ်လီၤ. ထံၣ်တထံၣ်ဒ်န့ၣ်လၢ ဘၣ်ဃးဒီးလၢ မီၢ်လံတဒု, ကစူးပှၢ်တဒု, ဒီးကစူးပှၢ်တဒုန့ၣ်ဒီးတဲဒၣ် ကတဖံးခီၣ်တမၤ ထံၣ်ဘၣ်တၢ်ဒီးကွၢ်ဘျး, မီၢ်လံအီၤဒီးတဲဒၣ် ကတဖံးခီၣ်တမၤ ထံၣ်ဘၣ်တၢ်မီၢ်ဆံးမီၢ်ဆံးယဲဒၣ်, ဒီးမၤဂူာ်မၤဂီၤတၢ် အိၣ်ဘၣ်တၢ်ဒီးမၤဂူာ်မၤဂီၤတၢ်, ဒီး အန့ၣ်ခါန့ၣ်ဒီး ဆိကမိၣ်ပသံကွၢ်အီၣ်ကၠါပှၤနၤထံၣ်မီၢ်, ဒီးမၤတထံၣ်န့ၣ်တဲဒၣ် လဲၤကွၢ်ထုဘၣ်ကၠီအ့ အီၣ်တဂ့ၤ ကၠူဃံတဂ့ၤ အန့ၣ်ခါန့ၣ်ဒီး ခီပညီဒီးဒ်လဲၣ် ယနၢ်တပီၢ်ပၢၢ်ယဲ, ယသးပှၢ်လံကဲဒီး ပှၤယၤ ယနၢ်တပီၢ်ပၢၢ်ဂ့ၤဒံးဘၣ်. အန့ၣ်ယသံကွၢ်နၤ လၢဖးကၠါ ဃုဘါန့ၣ်မး, စံးဘျုးစံးဖှိၣ်ဘၣ်နၤ, တဲမုၢ်ဂီၢ်သး တထံၣ်ခံထံၣ်မ့ၢ် ပမၤဒ်လဲၣ် ယနၢ်တပီၢ်ပၢၢ်ဂ့ၤဒံးဘၣ်. အဃိန့ၣ်ဒီး ယသံကွၢ် ဘၣ်ဃးတၢ်စိတၢ်ကမီၤလၢပမံၤပှၤပှၢ်တဲဒိဝဲန့ၣ်မး, တၢ်ဘျုးနီၤ, တၢ်ဘျုးကျါလၢဖါတံၢ်, စးဖံအိၣ်ချ့တၢ်ဘျုး, ဖါတံၢ် တဲတဲန့ၣ်နၢ်ပၢၢ်ဝဲခီ မ့ၢ်ကဒီး အကတဲသကိး မုၢ်လၢပဆီကလဲၤ ဆီကလဲၤ သကျိၤအီၤဘၣ် သပှၢ်အီၤစိ တဲတဲန့ၣ်ဒီးဘၣ် ပှၤတဘၣ်မံမ့ၢ်ပကၢ်ကၢ်န့ၣ် နမါနီၤ ဒ်သိးနမါနီၤ နမါနၢ်စံးနၢ်ကၠိန့ၣ် အီၣ်ဘၣ်အိၣ်ဒီးက့ၤ ဘၣ်မံကၢ်မါသပှၢ်ဒိၣ်တအီၣ်ဘၣ်ဒီးက့ၤအိၣ်န့ၣ်က့ၤ အန့ၣ် အကလဲၤဒိးစၢ်တဲမုၢ်ဂီၢ်ဒီး ဘၣ်ကဘၣ်မံကၢ်ပကိး สัจธรรม န့ၣ် ပကိး โลกธรรม ကွၢ် โลกธรรม အိၣ်ဒီး ဘၣ်မံဘၣ်ကၢ်န့ၣ် အအိၣ်ဒီးတၢ်နး အိၣ်ဒီးတၢ်ဘီၣ် အိၣ်ဒီးပှၤစံးထီၣ် အိၣ်ဒီးပှၤပၢၢ်ကြၢး အိၣ်ဒီးအတၢ်အၢ အိၣ်ဒီးတၢ်ဂ့ၤ အကလဲၤဒ်န့ၣ်ကျိၤန့ၣ်စ့က့ၤ ပဝဲတၢ်ကတိၤဒိန့ၣ် တမံၤတမံၤကၢ်န့ၣ် အဂၤ အခီပညီဘျုးလၢ်ကၢ်အီၤ အခီပညီဘျုးလၢ်ကၢ် အန့ၣ်မၤသးန့ၣ် ဘၣ်မံကၢ်နမါ နမါသပှၢ်တၢၢ်န့ၣ် တဂီၢ်ဒီး တမၤဒီး ဘၣ်မံတမၤဒီးအီၣ်ဘၣ်အိၣ်ဒီးက့ၤန့ၣ် ပှၤညီန့ၣ် အမၤသးဒ်န့ၣ် ဘၣ်ဘျီ အမ့ၢ်တမၤပတဲဂ့ၤဒီးတၢ်ကတိၤခါန့ၣ် ဒ်န့ၣ် အန့ၣ်တခါဒ်အီၤန့ၣ် ခီ လၢဝဲ โทรศัพท์ ထံၣ်ဒီး အတူၢ်လီၤခီဆၢ မၤလၢထးဒ်လီၤ အထံၣ်ဘၣ်စၢၤဘၣ်စၢၤလၢနတၢ်ဆိကမိၣ် လၢဖါတံၢ်မ့ၢ်တဲ သကျိၤအီၤဘၣ်သပှၢ်အီၤစိခါဘၣ် ဒ်သိးသကညီအီၣ်သကိးတၢ်နီတဂၤဘ့ၣ်ဘ့ၣ်လဲၣ် ဒ်န့ၣ်ဒီး ကထံၣ်ဘၣ်ခါခါန့ၣ်ဘၣ်နီၢ်က့ၤနီၤ ဘၣ်မံဘၣ်ကၢ်န့ၣ် တဘၣ်ကလိာ်တဘၣ်နအီၣ် ကလိာ်နအီၣ်ဘၣ်နအီၣ်ဘၣ်ဒီး ဘၣ်ဂၤတၢ် ဘၣ်တစံးတၢ်ထးခိၣ် ပှၤညါစံးလၢတၢ်အီၣ်ဒီး ခါညါဟဲလၢတၢ်ကျိၤန့ၣ်လီၤမး ဒ်သိးတၢ်မၤဘၣ်မံမၤ မ့မ့ၢ်လၢပမ့ၢ်ထံၣ်ဘၣ် ယတဲန့ၣ် အလၢယပျံၤထံၣ် ဒ်သိးတၢ်စိတၢ်ကမီၤတၢ်နီၢ်ကီၢ်လၢအခုဒီး ဒ်သိးဘၣ်ဘျီ တၢ်မၤနမါသပှၢ်တၢၢ်န့ၣ် ဘၣ်ဘျီတအီၣ်ဘၣ်အိၣ်ဒီးက့ၤ ဘၣ်ဘျီ မၤတၢ်စံၣ်နၢ်ကၠိဂီၢ်လီၤအီၣ်ဒီးအဂ့ၤဒီး ဒ်သိးတၢ်စိန့ၣ် နဆူၣ်အီၤသပှၢ်တၢၢ် ယဲ ယသးပှ့ၤဒီးနီၢ် နီၢ်ယပှ့ၤယဆူၣ်အီၤန့ၣ် ပဆူၣ်အီၤဒီးတဂ့ၤဒီးယဲ အမဲထီၣ်နၢ်စံၣ်နၢ်ကၠိန့ၣ် ဂ့ၤလဲၣ်လဲၣ်ဒီး ဒီတကဲဒီတကဲလဲၣ် သးပှ့ၤဒီး တဲကနၣ်မဲာ်မဟါဒ်န့ၣ် ဒ်န့ၣ် ကယၤဘၣ်ကိးတူၢ်ဂၤန့ၣ်တဲ အလိၣ်တိခိၣ်တဲ ကိးကးအတၢ်ဝဲဒၣ် တဲပှၤညီန့ၣ် အတၢ်သးခုဒိၣ်ဝဲ ပှၤညီန့ၣ် အတၢ်သးခုမ့ၢ်အိၣ် ယတအိၣ်တနီၤဘၣ်လီၤ. ယဖိသၣ်ဒ်ယလဲၤမၤလဲၤတၢ်မး မၤလၢတၢ်န့ၣ် လဲၤကျီၢ်က့ၤပှၤနီၢ်န့ၣ် ဃိးနၣ်ရံၣ် လိၣ်လၢလွံၢ်နၣ်ရံၣ် တအိၣ်ဘှံးအိၣ်သါဘၣ်, အိၣ်ဘှံးတအိၣ်မ့ၢ်တဘျီ, ဖဲလၢပှၤယဲၢ်ပာ် တမနုၤဘၣ်ဒီးက့ယဲၢ်ဘၣ်ပသးခုကဒီး, သးခုကိးခုကၢအံၤ ဒ်သိးပစ့အိၣ်လံ ပှၤညီဂၤကျါတသးခုဒၣ်, အတၢ်သးခုတအိၣ်လီၤ, အခးတၢ်သးခုန့ၣ် တၢ်သးလီၤရးနီၤ, တၢ်သးလီၤရး, အိၣ်ဒီးတၢ်သးလီၤဒီး သးလီၤန့ၣ်ခါ အိၣ်န့ၣ်ခါ ပကီၢ်ကံလ့ၣ်တၢ်နးရးထီၣ် ဒ်န့ၣ် လဲၤက့ၤဆူ လိၣ်ဘၣ်စပာ်ဝဲဆူ အန့ၣ်ယါတလဲၤန့ၣ်န့ၣ် တခါမၤသးဒ်န့ၣ် တၢ်အိၣ်တၢ် ယတၢ်သူၣ်ခုသးခုလၢနၤယၤသးဝဲဝဲ, ယတၢ်သူၣ်ခုသးခုလၢယသးဒုးသိးကဲ ယနံၣ် 60 ဘျဲၣ်လံ, ယသးခုယကၠိယၤဧၢ ပဟဲထံၣ်ဘၣ်တၢ်ကပီၤလံ အိၣ်အိၣ်ဘၣ်ယၤလံ တုၤလဲၣ်တတုၤန့ၣ်လၢယ မၤဒ်အံၤအီၤဒ်အံၤ, ဒ်န့ၣ် ဆိကမိၣ်ဧၢ, ပှၤညီ အါဂၤတၢ်ဆိကမိၣ်အါမံၤ, ဒ်န့ၣ် ဆိကမိၣ်တခါလၢကက့ၤဝံၤသ့ၣ်, ကစၢ်ကွံာ်ဝံၤစ့ၢ်နီၤ က့ၤဒီးကတၢၢ်ဒီး အိၣ်ဂ့ၤဒီးတၢ်ဂ့ၤဒီးတၢ်အၢက့ၤခါလီၤ, အိၣ်ဒီး လဲၤကွၢ်ထုးဘၣ် လဲၤကွၢ်ထုးဘၣ်ကၠီအံၤ အီၣ်တဂ့ၤညူကွံာ်တဂ့ၤ, အန့ၣ်တခါ, အန့ၣ်တခါ, အန့ၣ်ခါ အကဲထါတၢ်အီၣ်ဒိအန့ၣ်ညါ, အန့ၣ်တခါ, တိသီပှၤတဂ့ၤန့ၣ် တဲနၤတဲကျ့ၤပှၤတဂ့ၤန့ၣ်, တၢ်ကိးမံၤကိးတၢ်ဘၣ်ဘျီ, ဒ်သိးတဲညါ တၢ်ဂၤအ့တခါယၤ မၤတဂ့ၤဒ်သိးတခဲနီၤ, ဒ်သိးတၢ်ကတိၤဒိၣ်ခဲနီၤ, လဲၤကွၢ်ထုးဘၣ်ကၠီအ့, အီၣ်တဂ့ၤညိဂ့ၤတဂ့ၤဘၣ်ဘၣ်, အဝဲတဲဝဲတထံၣ်ဒီး လဲၤကွၢ်ထုးဘၣ်ဒးဘီ, ထုးဘၣ်ဒးဘီတဝံၤလီၤဒီး န့ၣ်, အန့ၣ်ဘၣ် အကဲဒ်သိးတၢ်, ဒ်သိးတခဲန့ၣ်နီၤ ပကိး COVID အိၣ် COVID န့ၣ်, ပတဲဆဲ vaccine န့ၣ်, ဆဲ, မ့ၢ်ဆဲမ့ၢ်တဆဲလၢၤ, ဆဲဧါဒီး ဘၣ်ဂၤ, ဘၣ်ဆဲ, တဆဲဧါဒီးတဂ့ၤ, ဆဲဧါဒီးတဂ့ၤ, ပမ့ၢ်တဲဆဲဒီး အကဘၣ်မၤသးဒ်န့ၣ်ဒ်န့ၣ်, တဆဲဒီးကဘၣ်ဒီးတၢ်ကၠိတၢ်ဆါ, သးမၤဒ်လီၤ ဒ့ဒီလၢဆွဲဒီး, တစၢ်ခီယီၤလၢကွၢ်ထုးဘၣ်ကၠီအံၤ, သးမၤဒ်လီၤ, ကၢက့ၤအီၤခီမ့ၢ်သးအီၣ်ခီလီၤ, သးဆဲမ့ၢ်တဆဲလီၤ, ဘၣ်, တဘၣ်တခါန့ၣ် ဘၣ်မၤတမံၤ, ဘၣ်ဒီးအကတၢၢ်ဒီး အကဒဲကလဲၣ်တၢ်လီၤတံၢ်ကအိၣ်တမံၤတစၢ်ခီန့ၣ်က့ၤ, ယဆိကမိၣ်, ယဆိကမိၣ် COVID ခါန့ၣ် ကမ့ၢ်တၢ်ဟဲဟီၣ်ခိၣ်, သဃၢတၢ်အၢတၢ်သီလီၤကါ, ဒ်န့ၣ်ကစ့ၢ်ကီး, ပှၤညီန့ၣ် ပမ့ၢ်အိၣ်ဒီး တၢ်ဘူၣ်တၢ်ဘါ တၢ်ယူးယီၣ်ပာ်ကဲလီၤသးန့ၣ် ယဆိကမိၣ် အတၢ်ဆှၢထီၣ်ပှၤလီၤ, အန့ၣ်ညါ, တတီကလီၤမၢ်ကီးက့လီၤ ဖး, မ့ၢ်လီၤမၢ်သးန့ၣ် တဟးဃ့ၢ်ဟးနကံနကၠိနီၣ်တီအိၣ်နၤဒီး တနွံခံနွံန့ၣ် တဂၤကအိၣ်အဒၢကီၢ်ဂၤဖးဒီးထံဒီးကီၢ်, ကကွၢ်ဒီး ယဘၣ် ကိၢ်ဘီဒီး စူဒံတၢ်ဟးဒီးပှၤညီဒီးဟးဝံၤဘီဒံမၢ အတၢ်ဆိၣ်ဒီးဝဲပှၤကညီလီၤလီၤ ဒ်န့ၣ်လီၤ. တၢ်ဟဲစိာ်ဝဲ တၢ်စိာ်ဝဲ တၢ်မၢလၢပနီၣ်ဘၣ်က့ၤတၢ်ဘူၣ်တၢ်ဘါ ဒ်န့ၣ်လီၤ ယဆိကမိၣ် ယဆိကမိၣ်ဟဲတခါန့ၣ်လီၤလီၤ. မုၢ်ခံတမံၤ မုၢ်နၤတမံၤ ဟးအီၣ်ဟးအီၣ်အိၣ်န့ၣ် အတၢ်တီခဲန့ၣ် ပြါ အန့ၣ်ညါ အန့ၣ် ပဟးဆူၣ်ပခီၣ်ဆူၣ် ပဟးဝဲဟးရၤပှၤ ခီၣ်လီၤပှီၤ ကၠူလီၤပှီၤ ပှၤသးပှၢ်တဲမးလၢကျိန့ၣ် အန့ၣ်ညါနီၤ ပဟးပခီၣ်လီၤပှီၤတဲဒၣ် တၢ်ဘျုးနီၤ ဖါတံၢ်နီၤန့ၣ် မီၤလၢထီလၢမီၤလၢခံ မုၢ်ကီၢ်ဖါတံၢ်တဲ မုၢ်ကီၢ်စၢထံၣ်နီၤ အိၣ်ဒံးမီၢ်လံဒီး ကီၢ်စူၤပှၢ် မၤစၢ်ခီန့ၣ်နီၤက့ ဟးခိၣ်ချၢအံၤန့ၣ် အိၣ်ဒီးပာ်ဂ့ၤပှၤ ပာ်ညီစူၣ်ဆဲးအဲၣ်စးဆဲးအဲၣ်အိၣ် အီၣ်မၤဂီၤတၢ်မၤဂီၤ တၢ်နမၤတၢ်တစဲး တၢ်မိၣ်မၤဂီၤသးပတၢ်အအိၣ် မ့မ့ၢ်ထိၣ်သတြီၤဒ်သိး ကီၢ်စူၤပှၢ်န့ၣ်ဒီး တမ့ၢ်ကစၢ်မၤဘၣ် စုတဖံခီၣ်တဖံအဒီးဘၣ် တဘၣ်မၤဂီၤပတၢ်ဘၣ် ပှၤညီန့ၣ်အသးဒ်န့ၣ်အိၣ်ဒီး ပှၤညီစူၣ်အၢသးအၢန့ၣ် မ့ၢ်ထိၣ်သတြီၤဆိ သတြီၤသးမီၢ်လံန့ၣ် မၤတၢ်တစဲး တမၤပတၢ် မ့ၢ်ကၢ်အီၣ်အီၣ်မၤဂူာ်မၤဂီၤပတၢ် အန့ၣ်တၢ်အၢတၢ်သီ မ့မ့ၢ်ကီၢ်စူပှၢ်ဒီး ပမ့ၢ်ပမၤဘၣ်ဒီး တမူအီၣ်သးပှၢ်တၢၢ်ဒီး ပလုၢ်အီၣ်တၢ်အိၣ်မူဒီးအီၣ်, အီၣ်ဝဲတမၤဂီၤပတၢ်ဒီး အီၣ်လၢအဂ့ၤ အီၣ်လၢအမုာ်, အန့ၣ်ပှၤကညီအသးန့ၣ် အထိၣ်သကိးကၢ်ခီ တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟဲဆဲးလီၤ. အတိၢ်ခိၣ်ခါန့ၣ် သုးကျိၤအီၣ်ဘၣ်အိၣ်ပှၤကညီ မုၢ်ဆ့ၣ်ဂီၤဟဲ ပတိၢ်နီၣ်ကိးဂၤအိၣ်ကိးဂၤ, ဘၣ်ဘျီတၢ်ဖံးတၢ်မၤတၢ်ဟူးတၢ်ဂဲၤ မီၣ်လံဒီးကီၢ်စူပှၢ်န့ၣ် ဒ်န့ၣ်ဒၣ်က့ၤ လဲၤကွၢ်ထုးဘၣ်ကၠီအ့ အီၣ်တဂ့ၤ ညိဂ့ၢ်တဂ့ၤ, လဲၤကွၢ်ထုးဘၣ်ဒၣ်ဘီ, ထုးဘၣ်ဒၣ်ဘီတဝံၣ်လီၤ, တၢ်ဘၣ်ဒၣ်ဘီန့ၣ် တဝံၣ်လီၤဒီး အကိးမံၤကိးဘၣ်မံၤမ့ၢ်ကၢ်န့ၣ် မၤသးန့ၣ် ဒ့မုၣ်ဒ့ဒီမၤ တဂ့ၤ တမၤတဂ့ၤ, တဂ့ၤ, မၤတဂ့ၤ, တမၤတဂ့ၤ, တမၤဂ့ၤ, မၤတဂ့ၤ, ဒ်န့ၣ်ကၢ် တကၢ်ဃီအံၤကဲလီၤ တၢ်အိၣ်တၢ်ဆိးတခါ ဒ်သိးပတဲညါလဲၣ်, ဆီဒံၣ်ဒီး ဆီလဲၤခးခုဒီးညါန့ၣ် ဒ့မုၣ်ဒ့ဒီမၤ လဲၤခးလဲၣ်သ့ၣ်ညါဘၣ်, ဒီးမၤသးဒ်န့ၣ် တၢ်အိၣ်တၢ်ဆိးတခါန့ၣ် วุ่นวาย ပကိး วุ่นวาย လၢဆွဲ လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ, ကမၤသးန့ၣ် စီၤပတံၣ်တဲ တၢ်ကတိၤဒိန့ၣ် အခုၣ်ထီၣ်က့ၤခဲလၢာ်လဲၣ် တၢ်ကတိၤဒိတမံၤတမံၤတကးတကးန့ၣ် ခုၣ်ထီၣ်က့ၤလၢတၢ်အိၣ်တၢ်ဆိး ပမ့ၢ်ဆိကမိၣ်ဒီး အိၣ်တၢ်စံး တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ ကမံၤ ခုၣ်ထီၣ်ကိးမံၤကိးကး, မ့ၢ်ဆိကမိၣ်တက့ၢ်န့ၣ် ကဲတၢ် ပကိးလၢတၢ်နီၢ်ကီၢ်ကိးကးဖး, ထံၣ်က့ၤအဒိ တိၢ်နီၣ်ဘၣ်က့ၤအဒိ, ထံၣ်က့ၤအဂၤ အခုၣ်ထီၣ် တၢ်တီၢ်ခဲတမံၤတမံၤတကးတကး, အန့ၣ် စူၤတိၢ်ထု စးတိၢ်ထံမ့ၢ်အိၣ်န့ၣ် နကွၢ် တၢ်ကိးမံၤကိးကးန့ၣ် အဖျါထီၣ် တမံၤတမံၤတကးတကး ကိးမံၤကိးကးဖးလီၤ. အန့ၣ်တၢ်ဆၢကတီၢ်လၢမုၢ်နၤခီနၤညါနီၤ ဒီးဖတံၣ် တိၢ်ဒိၣ်တိၢ်ကၠိပှၤ တဂၤခံဂၤဒီး သူၣ်ခုသးခု တမံၤကဲဟါကဲတဲ ဘၣ်ကၢ်ဝဲဒ်အံၤ ဒီးပတဲစကံးစ့ၢ်ကီး နဂၤတဲစ့လဲၣ်တဲ တဲစ့ၢ်ကီးအါထီၣ်ဒီးကဲကဲကဲ ဘၣ်မ့ၢ်ဘၣ်ကၢ်ဒီးပ တဲတဂၤဘၣ်ဘျီ ဆိကမိၣ်တထီၣ်က့ၤဘၣ်, ဆိကမိၣ်ဒီးတစံးဘျုးစံးဖှိၣ် ကိးဒံကိးဂၤ အန့ၣ်တၢ်ဆၢကတီၢ်လၢမုၢ်နၤခီနၤညါအံၤဒီး ပက ဆိတ့ၢ်တၢ်ရဲၣ်လီၤကျဲလီၤ လၢမုၢ်နၤခီတၢ်နၤညါ ပှဲၤဒၣ်တခါကၢ တနိၣ်လၢသးလၢဂီၤဂီၤခီဒီး လၢတၢ်ဆၢကတီၢ် 7 နၣ်ရံၣ် ဟ့ၣ်လၢကိးလၢဂၤဖးသူၣ်ဖးသးနီၤ ကတီလီၤသူၣ်ကတီလီၤသး တၢ်ဆၢကတီၢ်အိၣ်လၢဂ့ၤတနံၤ ခဲတဂီၤလၢပှဲၤလံနီၤ ဟ့ၣ်လၢကိးလၢဂၤ ကွၢ်လီၤသူၣ်ကွၢ်လီၤသးလၢက အဂၤမၤတၢ်ဂ့ၤတၢ်ဘၣ် တိၢ်ထံလီၤက့ၤသး လီၤဆီဒီးပနံၣ် ဒ်အါလါဒ်အါ ဒ်နတိၢ်ထံလီၤနသး ဒ်နကမၤတၢ်ဂ့ၤ ဟ့ၣ်လၢအချုးဒံး လၢသးသမူအိၣ်ဒ်အံၤ လၢကစၢ်ဒ်အံၤ မၤကဲဒ်အံၤ တုၤလၢမၤတကဲဘျီဒီး အိၣ်ကးပကီး တၢ်ဆၢကတီၢ်လၢပကမၤတၢ်ဂ့ၤ မ့ၢ်တအိၣ်လၢၤဘၣ်ခါန့ၣ် အါ တိစၢၤနၤတသ့နီတဂၤလၢၤ တဲဘၣ်ဘူၣ်တဲဘၣ်ဒါ တၢ်စူၤတၢ်ပိၤ ကစၢ်ခံနဲ ကစၢ်ထူကစၢ်ယွၤ တိစၢၤပှၤတသ့နီတဂၤဘၣ် ပကစၢ်ခဲလၢာ်လီၤ. ထူယွၤန့ၣ်ဒၣ် မုၢ်က တိစၢၤပှၤမၤစၢၤနၤ အမၤစၢၤနၤတသ့ဘၣ်. အိၣ်ထဲအထုကၠုနဲၣ်ကျဲနၤ တဲဘၣ်နကျဲ ပိၢ်နကျဲ မၤဒ်အံၤတၢ်အၢ ဖြါ ဆါဆှဲဒ်အံၤတၢ်ဂ့ၤ မၤဒ်အံၤတဲဘၣ်နၤကလီလီၤ. အကမၤနၤန့ၣ်မၤတသ့ဧါ နကစၢ်ဒၣ်နဲခဲလၢာ် န့ၣ်တၢ်နီၢ်ကီၢ်န့ၣ် မၤသးဒ်န့ၣ် သုပှၤတၢၢ်လီၤန့ၣ် ဟ့ၣ်လၢကိးလၢဂၤ မံမီၢ်တၢ်မုာ်မုာ်နီၤ လၢတၢ်ဆၢကတီၢ်မုၢ်နၤခီတနံၤညါ မံမီၢ်တၢ်မုာ်မုာ် ကိးဂၤတိၢ်နီၣ်သးလိၣ်ဂီၤဒီးတၢ်ဘျုးနီၤ.